ကၠီၣ်တဲၣ်ကီၢ်ပယီၤကီၢ်ဆၢ ကညီကီၢ်စဲၣ်ရၤမတံဝ့ၢ် တၢ်ဆါတၢ်ပှ့ၤကသံၣ်မူၤဘှီးဒီး online တၢ်လိာ်ခိၣ်လိာ်ကွဲတဖၣ် တၢ်လံၣ်တၢ်လီကျိၣ်စ့တၢ်ဖံးတၢ်မၤတဖၣ် တၢ်ကမၤလီၤပှီၢ်ကွံာ်အီၤအဂီၢ် ကၠီၣ်တဲၣ်သုးမုၢ်ဒိၣ်ဒီး သုးကီၣ်ကးတၢၣ်ပီၣ်တဲသကိးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ် 2023 နံၣ် လါဒံၣ်စ့ဘၢၣ် 27 သီနံၤ ဂီၤအဆၢကတီၢ် သုးကီၣ်ကးအခိၣ် မင်းအောင်လှိုင် ဒီး ကၠီၣ်တဲၣ်စီၤပၤသုးမုၢ်ဒိၣ်ပှၤနဲၣ်တၢ်ခိၣ်ကျၢၢ်ခံ ယၤကပီ ကၠၣ်ပၣ်ပၣ် တီခိၣ်ရိၣ်မဲဝဲ ခၢၣ်စးတဖၣ်ဝံၤ ထံၣ်လိာ်အသးဖဲန့ၣ်ပၠံၣ်ဒီးန့ၣ်လီၤ. တၢ်ထံၣ်လိာ်သးအပူၤ တၢၣ်ပီၣ်တဲသကိးဝဲထံကီၢ်ခံဘ့ၣ်သုးမုၢ်ဒိၣ်ခံဖုအဘၢၣ်စၢၤ တၢ်ကပာ်ဖှိၣ်မၤသကိးအါထီၣ်တၢ်ဂ့ၢ်တဖၣ်ပာ်ဃုာ် ကီၢ်ဆၢဟီၣ်ကဝီၤကမုာ်ခုၣ်အိၣ်ဂၢၢ်ဆိးကျၢၤအဂီၢ် တၢ်ဘျၢသဲစးကလုာ်ဘၢတၢ်အဂီၢ် တၢ်ကကးတံာ်ဒုးဖျိးကွံာ်ကသံၣ်မူၤဘှီးတၢ်မူးတၢ်ရၤအဂီၢ် တၢ်ကဒုးဖျိးကွံာ် online တၢ်လံၣ်တၢ်လီတၢ်ဖံးတၢ်မၤတဖၣ်အဂီၢ်အဂ့ၢ် သုးကီၣ်ကးထုးထီၣ်ပာ်ဖျါဝဲန့ၣ်လီၤ. သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤသုးကီၣ်ကးတဖုအံၤ ဘၣ်ထွဲဒီးယိၤဒိၣ်ကလံၤစိးဟီၣ်ကဝီၤ online တၢ်လံၣ်တၢ်လီ ကျိၣ်စ့တၢ်ဖံးတၢ်မၤတဖၣ်အဖီခိၣ် ကီၢ်တရူးဟ့ၣ်တၢ်ဆီၣ်သနံးဝံၤအလီၢ်ခံ ကၠီၣ်တဲၣ်ကီၢ်ဆၢဒီတကျိၤ ကျိၣ်စ့တၢ်လံၣ်တၢ်လီတၢ်ဖံးတၢ်မၤတဖၣ်ဒီး တၢ်ဆါတၢ်ပှ့ၤကသံၣ်မူၤဘှီးတၢ်မူးတၢ်ရၤတဖၣ် ကဒုးဖျိးကွံာ်ဝဲအဂီၢ် ရဲၣ်ကျဲၤဝဲန့ၣ်လီၤ. ကပာ်ဖှိၣ်မၤသကိးအါထီၣ်ဒၣ်လၢတၢ်ဆီၣ်ထွဲမၤစၢၤ ပှၤဟီၣ်ခိၣ်ဖိတၢ်ဒိသူၣ်ဒိသးတၢ်မၤစၢၤအဂီၢ် ဒီးဘၣ်ထွဲတၢ်ကဟ့ၣ်ခီဟ့ၣ်နီၤလိာ်သးတၢ်ကစီၣ်တၢ်ဂ့ၢ်တၢ်ကျိၤတဖၣ်အဂီၢ်စ့ၢ်ကီး တၢၣ်ပီၣ်တဲသကိးဝဲအဂ့ၢ် သုးကီၣ်ကးထုးထီၣ်ပာ်ဖျါဃာ်ဝဲန့ၣ်လီၤ. ဘၣ်ဆၣ်ပှၤကီၢ်ပယီၤဖိလၢလဲၤဃ့ၢ်အိၣ်ကဒုဖဲ ကၠီၣ်တဲၣ်ကီၢ်ဆၢတဖၣ် လီၤဆီဒၣ်တၢ်ကရ့ၣ်နံၣ်ဒီး ပှၤကညီဖိလၢဃ့ၢ်သုးဘၣ်ကီဘၣ်ခဲတဖၣ်အဂီၢ်တခီ တၢၣ်ပီၣ်တဲသကိးဝဲတပာ်ဃုာ်ဘၣ်. ကၠီၣ်တဲၣ်ပယီၤကပာ်ဖှိၣ်ဒုးဖျိးကွံာ် ဝ့ၢ်ရၤမတံ casino ဒီး online တၢ်လံၣ်တၢ်လီတၢ်ဖံးတၢ်မၤအံၤ အိၣ်ဝဲဒၣ်ဖဲသုးကီၣ်ကးအစုတီၤဖီလာ် သုးခိကီၢ်ဆၢ BGF ကရၢ ပၢဆှၢရဲၣ်ကျဲၤတၢ်ဟီၣ်ကဝီၤအပူၤန့ၣ်လီၤ. တၢ်မၤတဖၣ်အပူၤ ပှၤလၢဘၣ်တၢ်ကးတံာ်အီၤဒီး ဘၣ်တၢ်မၢန့ၢ်ဆူၣ်အီၤတဖၣ် ထုးထီၣ်တဲဖျါထီၣ်ဝဲဒၣ်ခီဖျိတဆီဖဲ ပှၤတဝၢလံာ်ကဘံၣ်ဘၣ်တၢ်ကစီၣ်သန့တဖၣ်အပူၤဖဲ အပူၤကွံာ် 2 နံၣ်အတီၢ်ပူၤန့ၣ်လီၤ. ရၤမတံဟီၣ်ကဝီၤပူၤ ကျိၣ်စ့တၢ်လံၣ်တၢ်လီ gang လၢအမ့ၢ် ကျားဖြန့် တၢ်ဖံးတၢ်မၤတဖၣ်အံၤ လီၤဂာ်လိာ်အသးဒီးယိၤဒိၣ်ကလံၤစိးဟီၣ်ကဝီၤ online တၢ်ဖံးတၢ်မၤတဖၣ်ဝံၤ ကီၢ်ဆၣ်ရၤမတံဝ့ၢ်သီ ရွှေကုက္ကို အပူၤ တၢ်ဖံးတၢ်မၤတဖၣ်အံၤ အိၣ်တုၤလၢအကယၤဃၣ်ဃၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်မၤဖျါထီၣ် ရွှေကုက္ကို ဟီၣ်ကဝီၤမုၢ်ကျိၤဝဲၤကွာ်အဂီၢ် လၢ casino တၢ်ဖံးတၢ်မၤတဖၣ်ဒီး online တၢ်လံၣ်တၢ်လီကျိၣ်စ့တၢ်ဖံးတၢ်မၤတဖၣ်အပူၤ ပှၤလၢမၤတၢ်တဖၣ်လၢအမ့ၢ် ကညီကီၢ်စဲၣ်သုးခိကီၢ်ဆၢ သုးခိၣ်ဒိၣ်စိစီၤဆံသူးဒီး အဝဲတီခိၣ်ရိၣ်မဲ ခြေလျင်မြန် ခီပနံၣ် ပှၤနဲၣ်တၢ် စီၤမ့မ့အူ, တရူးထံဖိကီၢ်ဖိ မုၢ်ကျိၤဝဲၤကွာ်တၢ်မၤကစၢ် ရှံစံကၠဲတဖၣ်, ကီၢ်အဲကလံး, ကီၢ်အမဲရကၤ, ဒီးကီၢ်ခဲနဒၤထံကီၢ်တဖၣ် ကးတံာ်ဃာ်အမုၢ်ကျိၤဝဲၤကွာ်ဖဲအပူၤကွံာ် လါဒံၣ်စ့ဘၢၣ် 8 သီအနံၤန့ၣ်လီၤ. ရှံစံကၠဲလၢအဒိးဒုးကဲထီၣ်တ့ၢ်အသးဒ် ကီၢ် Cambodia ထံဖိကီၢ်ဖိတဂၤအံၤ ဖဲအပူၤကွံာ်နံၣ်လါအီကူးလံလံန့ၣ် တၢ်ဖီၣ်အီၤဒ်တၢ်ကူၣ်လဲၤမၤကၤပှၤကညီ online တၢ်လံၣ်တၢ်လီကျိၣ်စ့ကိးမံၤတဖၣ် ဖဲကီၢ်ကၠီၣ်တဲၣ်ဝ့ၢ်ဘီကီးန့ၣ်လီၤ. ကီၢ်ပယီၤပာ်ဃုာ် ကီၢ်အ့ရှၢမုၢ်ထီၣ်ကလံၤထံးတဖၣ်အပူၤ online တၢ်လံၣ်တၢ်လီကျိၣ်စ့တၢ်ဖံးတၢ်မၤတဖၣ် ဟဲအိၣ်ထီၣ်တ့ၢ်အသးဖဲအပူၤကွံာ်စှၤနံၣ်ဝံၤ တၢ်မၤတဖၣ်အပူၤဒိးန့ၢ်ဘၣ်ဝဲ ကိးနံၣ်ဒဲးစ့ဟဲနုာ် လီၤလၢလၢအမဲရကၤစ့ dollar လၢအ billion ဃၣ်ဃၣ်အဂ့ၢ် ဘီမုၢ်စၢဖှိၣ်ကရၢတဲဃာ်ဝဲန့ၣ်လီၤ.